ဟါလၢအဂ့ၤ, ဟါလၢအဂ့ၤ တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်တံၤသကိးသ့ၣ်တဟါညါအံၤ, ယဟံးန့ၢ်တၢ်ကစီၣ်လၢ Daily News Online အကဲတၢ်ကစီၣ်ပိာ်ထွဲလီၤ ဒီပုၢ်ဝဲၢ်သ့ၣ် ဘၣ်ဃးဒီးပှၤအံၣ်တလံၤသးစၢ်သ့ၣ်တဖၣ် အတၢ်သကဲးပဝးလၢ အမၤဝဲဒၣ်လၢ BTS လ့ၣ်မ့ၣ်အူအပူၤ လၢဝ့ၢ်ဘီကီးန့ၣ် တၢ်ဂ့ၢ်တၢ်ကျိၤတခါအံၤပှၤ ကဲထီၣ်တၢ်ဖးထီဖးယွဲၢ်ဃီဒီး လၢခံ Sukas ပှၤလၢအဟ့ၣ်ပလီၢ်ပှၤသးစၢ်သ့ၣ်တဖၣ်န့ၣ် လဲၤတၢၣ်ပှၤသးစၢ်သ့ၣ်တဖၣ်န့ၣ် လၢပၢၤကီၢ် အဃိသတးဒီးန့ၣ်ဒီး တၢ်ဂ့ၢ်န့ၣ် တုၤဝဲဒၣ်လၢရူၢ် တုၤဝဲဒၣ်လၢတ့ၢ်န့ၣ် တၢ်ကစီၣ်တခါအံၤ အဝဲဒၣ် Daily News Online ကွဲးလီၤဝဲအခိၣ်တီ တဲဝဲ จบลงด้วยดี กลุ่มเยาวชนอิตาลีขอโทษซูกัส ยกมือไหว้สำนึกผิด ยอมจ่ายค่าปรับ ยุติคดีดูหมิ่น တဲဝဲဒၣ်လၢ တၢ်ဂ့ၢ်တၢ်ကျိၤတခါအံၤ ကတၢၢ်န့ၣ် ကဲထီၣ်ကတၢၢ်လၢအဂ့ၤအဝါလီၤ. ပှၤအံၣ်တလံၤသးစၢ်သ့ၣ်တဖၣ်ဃ့ကညးက့ၤ Sukas ဝံၤဘျီန့ၣ်ဒီး အဝဲဒၣ်နီၣ်လီၤက့ၤအတၢ်ကမၣ်လံမး တဲဝဲဒၣ် ဝံၤဘျီန့ၣ်ဒီး ဒ်သိးလၢကီၢ်ကၠီၣ်တဲၣ် အတၢ်သိၣ်တၢ်သီအိၣ်သးန့ၣ် လၢ Sukas ပှၤလၢအလဲၤတၢၣ်ပှၤသးစၢ်သ့ၣ်တဖၣ်သနာ်က့ ပတုာ်ကွံာ်ဝဲဒၣ်အတၢ်လဲၤတၢၣ်ပှၤသးစၢ်သ့ၣ်တဖၣ် ဝံၤဘျီန့ၣ်ဒီး ပှၤလၢအမၤတၢ်ကမၣ်သ့ၣ်တဖၣ်ဒီး ဘၣ်လီၤက့ၤဝဲဒၣ်အတၢ်ကမၣ်အလုၢ်အပှ့ၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 26 နွံ 2026 လၢမုၢ်ဂီၤလံ တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်မူးတၢ်ရၤတခါအံၤ ကတၢၢ်ဝဲဒၣ်ဂ့ၤဂ့ၤဘၣ်ဘၣ် ပှၤအံၣ်တလံၤသးစၢ်ယဲၢ်ဂၤ ဒီးပှၤလၢအအံးထွဲကွၢ်ထွဲအီၤဖဲအိၣ်လၢယိၤကီၢ်သ့ၣ်တဖၣ် လဲၤတိၢ်လီၤဝဲဒၣ်အသးဒီးပၢၤကီၢ် ဝံၤဘျီန့ၣ်ဒီးဃ့ကညးလိာ်သး ပၢၤကီၢ်န့ၣ်ဒီး အဝဲဒၣ်ဟ့ၣ်ဝဲဒၣ်ပှၤသ့ၣ်တဖၣ်အံၤအတၢ်ကမၣ် တဲဝဲဒၣ်လၢ ตำรวจแจ้งข้อหา ดูหมิ่นซึ่งหน้า တၢ်လၢ ดูหมิ่นซึ่งหน้า န့ၣ် အခီပညီကဲတၢ် ကွၢ်ဆံးကွၢ်တလီၤလိာ်သးလၢမဲာ်တကူၣ်မဲာ်လၢထံၣ်လိာ်သးအဆၢကတီၢ်ခါ ဝံၤဘျီန့ၣ်ဒီး အီၣ်လီၤက့ၤဝဲဒၣ်ပှၤသးစၢ်သ့ၣ်တဖၣ်ဒီးပျၢ်ကွံာ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တဲဝဲဒၣ် တၢ်ဂ့ၢ်န့ၣ် ကဲထီၣ်ဝဲဒၣ်အသးလၢပှၤအံၣ်တလံၤသးစၢ်သ့ၣ်တဖၣ် ဒီးပိာ်မုၣ်ဒီးပိာ်ခွါသ့ၣ်တဖၣ် ပာ်ဖျါထီၣ်ဝဲသကဲးပဝး တကြၢးတဘၣ်ဘၣ်လၢ BTS အပူၤ ဝံၤဘျီန့ၣ်ဒီး လၢခံ အတၢ်ဂ့ၢ်တၢ်ကျိၤန့ၣ်ဒီး ဖးထီတုၤဝဲဒၣ်လၢလိာ်ဘၢလိာ်ကွီၢ်က့ၤလိာ်သး ဖဲမနၤ အဃိသတးဒီးန့ၣ်ဒီး အဝဲ Sukas န့ၣ် လဲၤတၢၣ်ဝဲဒၣ်ပှၤသးစၢ်သ့ၣ်တဖၣ်ဖဲမနၤ ဖဲ 25 သီမုၢ်နၤခီ အဃိသတးဒီးန့ၣ်ဒီး ပၢၤကီၢ်သ့ၣ်တဖၣ် ဘၣ်ကိးဝဲဒၣ်ပှၤအံၣ်တလံၤသးစၢ်သ့ၣ်တဖၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး ဒ်သိးဒီးပှၤကိးအသိးဘၣ်လဲၤဝဲဒၣ်က့ၤလီၤနၤ ခဲလၢာ်န့ၣ် ယဲၢ်ဂၤလၢ အပာ်ဖျါထီၣ်သကဲးပဝးတကြၢးတဘၣ်ဘၣ်န့ၣ် မ့မ့ၢ်လၢအဂုၤအဂၤသ့ၣ်တဖၣ်ဒုးတပာ်ဃုာ်တပာ်ဂီၢ်ဘၣ်ဒီး ပှၤတမၤအီၤတၢ်နီတမံၤဘၣ် ထဲလၢပၠးစုပၠးခီၣ်စံးကတိၤတၢ် တကြၢးတဘၣ်ဘၣ်သ့ၣ်တဖၣ်န့ၣ်လီၤ. ယဲၢ်ဂၤဝံၤဘျီန့ၣ်ဒီး ပှၤလၢကွၢ်ထွဲတၢ်ခံဂၤ ဒီးပှၤလၢကတိၤကျိးထံတၢ်သ့ၣ်တဖၣ် လဲၤတိၢ်လိာ်သးဒီးအဝဲဒၣ်ပၢၤကီၢ် ကိးဝဲဒၣ် สน.สำเรย์ ဒ်သိးဒီး အဝဲဒၣ်ကလဲၤကနၣ်အတၢ်မူးတၢ်ရၢ်လၢ Sukas လဲၤတၢၣ်အီၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်တဲဝဲ အသုဝဲထံၣ်လီၤဝဲဒၣ်အသး သူဝဲဒၣ်တၢ်ဆၢကတီၢ်တနၣ်ရံၣ် ခံခီခံကပၤလၢာ်န့ၣ်ဒီး အၢၣ်လီၤတူၢ်လိာ် တဲသကိးတၢ်နၢ်ပၢၢ်လိာ်သး ဝံၤဘျီန့ၣ်ဒီး လၢပှၤညါဘီၣ် ပှၤအံၣ်တလံၤသးစၢ်သ့ၣ်တဖၣ်န့ၣ်ဒီး တဲဝဲဒၣ် แสดงความเสียใจ และกล่าวขอโทษผู้เสียหายอย่างจริงใจ အသုဝဲသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ် အတၢ်သးဘၣ်ဒိ ဒီးဃ့ကညးက့ၤဝဲဒၣ် Sukas လၢသးဒီဖျၢၣ် ဝံၤဘျီန့ၣ်ဒီး ยอมรับว่า ဝံသးစူၤ การกระทำดังกล่าวไม่เหมาะสม และตกลงที่จะยุติข้อพิพาท และร่วมกันลบภาพ รวมทั้งวิดีโอในเหตุการณ์ทั้งหมดออกจากโทรศัพท์ และสื่อสังคมออนไลน์ ဝံၤဘျီန့ၣ်ဒီး တဲလီၤက့ၤသး တဲဝဲဒၣ်လၢ အၢၣ်လီၤက့ၤဝဲဒၣ်မး လၢတၢ်သကဲးပဝးဖဲတၢ်တနံၤန့ၣ်ဒီး အတကြၢးတဘၣ်ဘၣ် ဝံၤဘျီန့ၣ်ဒီး လၢပှၤဖိသၣ်သ့ၣ်တဖၣ်အ phone ပူၤ လၢဒိဃာ်ဘၣ်တၢ်ဂီၤမူအိၣ်က့ၤ အဃိန့ၣ်ဒီး ကဘၣ်ထူးသံကွံာ်ဝဲဒၣ်တၢ်ဂီၤမူသ့ၣ်တဖၣ်န့ၣ် လၢခံကပၤလၢာ် ဝံၤဘျီန့ၣ်ဒီး လၢ online ပူၤလၢအသူဝဲဖိးလီၤဝဲသနာ်က့ ကဘၣ်လူၤထူးသံကွံာ်ဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဆူမဲာ်ညါနီၤ မ့မ့ၢ်လၢ Sukas ပှၤလၢအလဲၤတၢၣ် ပှၤဖိသၣ်သ့ၣ်တဖၣ်န့ၣ်ဒီး တဲဝဲဒၣ်လၢသးပလၢၢ်ဘၣ် ပှၤဖိသၣ်သ့ၣ်တဖၣ်န့ၣ် အတၢ်ဆီၣ်လီၤသူၣ်ဆီၣ်လီၤသး ဒီးသးတူၢ်လိာ် ပှၤသ့ၣ်တဖၣ်န့ၣ် အတၢ်ဃ့ကညး ဒီးသးကဟ့ၣ်အသုဝဲသ့ၣ်တဖၣ်တၢ်ခွဲးတၢ်ယာ် မ့မ့ၢ်လၢသးလဲၤတၢၣ်ပှၤသ့ၣ်တဖၣ်န့ၣ်ဒီး တမ့ၢ်တၢ်နီတမံၤဘၣ် တဲဝဲဒၣ် သးဝဲသနာ်က့ ပှၤဖိသၣ်သ့ၣ်တဖၣ်န့ၣ်ဒီး စံးအၢစံးသီသး ကွၢ်ဆံးကွၢ်တလီၤသး လၢလၢမ့ၣ်အူပူၤ သးမၤန့ၣ် ဒ်သိးဒီး သးဒီသဒၢလီၤ သးနီၢ်ကစၢ်သးက့လီၤ ဒ်သိးဒီး ပဝဲဒၣ်ပကဲပှၤယိၤကီၢ်ဒီး ပှၤဟဲလၢပကီၢ်ဒီး ပှၤတယူးယီၣ်ပှၤကဲပှၤဘၣ်ဒ်တဘၣ်ဘၣ် ကကန့ၣ်မး အဃိသတးဒီးန့ၣ်ဒီး သးလဲၤတၢၣ်ပှၤသ့ၣ်တဖၣ်အံၤလၢပၢၤကီၢ် လၢတၢ်ဂ့ၢ်အဝဲအံၤန့ၣ်လီၤ တဲဝဲဒၣ်. အဃိသတးဒီးန့ၣ်ဒီး မ့မ့ၢ်လၢတၢ်တနံၤညါအံၤဒီး ပှၤသးစၢ်သ့ၣ်တဖၣ်န့ၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ် ပကမၤကတၢၢ်ကွံာ်အီၤ ထဲထဲအံၤလီၤ တဲဝဲဒၣ်ကကန့ၣ်. ဝံၤဘျီန့ၣ်ဒီး အဝဲဒၣ် ပြးဖး အဝဲဒၣ် ဆူကးအပၢ်န့ၣ် အဝဲပာ်ဖျါထီၣ်ဝဲဒၣ် ကကအံၤနီၤ တဲဝဲဒၣ်ဖဲပၢၤကီၢ်ကိးသမံသမိးဝဲဒၣ်ပှၤသးစၢ်သ့ၣ်တဖၣ်အခါန့ၣ်ဒီး ဘၣ်တၢ်သိၣ်က့ၤသီက့ၤ ပှၤသးစၢ်သ့ၣ်တဖၣ် သိၣ်လိဘၣ်ဃးဒီးကီၢ်ကၠီၣ်တဲၣ် အလုၢ်အလၢ် အထူသနူ တၢ်အိၣ်တပူၤဃီလၢကီၢ်ကၠီၣ်တဲၣ်အပူၤ ဒုးသ့ၣ်ညါသုဝဲသ့ၣ်တဖၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လီၤတံၢ်လီၤဆဲး အဃိသတးဒီးန့ၣ်ဒီး တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး အၢၣ်လီၤတူၢ်လိာ်ဝဲဒၣ် ဂ့ၤဂ့ၤဘၣ်ဘၣ် တဲဝဲဒၣ်လၢ သ့ၣ်နီၣ် ပကတဲဒ်လဲၣ် အဝဲ ဆီၣ်လီၤက့ၤအသးလံမး လၢသ့ၣ်ညါလီၤအသးလံ လၢမ့ၢ်တၢ်လၢအတကြၢးတဘၣ်ဘၣ် လၢအပူၤကွံာ်န့ၣ် ဒီးဝံၤဘျီန့ၣ်ဒီး အသုဝဲသ့ၣ်တဖၣ်န့ၣ်ဒီး အတၢ်ရဲၣ်တၢ်ကျဲၤန့ၣ် ကအိၣ်ဒံးလၢယိၤကီၢ်ဒံးတဘျုးသီဒံး တဲဝဲဒၣ်. အဃိန့ၣ်ဒီး ဒ်သိးဒီးတၢ်ဂ့ၢ်တၢ်ကျိၤတခါအံၤ ကကတၢၢ်ကွံာ်ဝဲဒၣ် ဂ့ၤဂ့ၤဘၣ်ဘၣ်လၢခံခီခံကပၤအဂီၢ်န့ၣ်ဒီး တနံၤညါအံၤ အဝဲဒၣ် ဆူကးအပၢ်န့ၣ် တဲဝဲဒၣ်လၢပဟဲထံၣ်လိာ်ပသး ဒ်သိးဒီးပကမၤတၢ်နၢ်ပၢၢ် လၢခံခီခံကပၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် รู้ว่าอีกฝ่ายสำนึกผิดอย่างจริงใจ และยอมรับผิด ควรได้รับโอกาส แจ้งความเพื่อปกป้องสิทธิ์ ไม่ให้ใครมาละเมิด ซูกัส ผู้เสียหายกล่าว တဲဝဲဒၣ်လၢ ဒ်သိးဒီးယတဲဖဲမုၢ်ကီၢ်န့ၣ်လီၤ. လဲၤတၢၣ်ပၢၤကီၢ်န့ၣ် ဒ်သိးဒီး မ့ၢ်တၢ်ဒီသဒၢလီၤနီၢ်ကစၢ်သးန့ၣ်လီၤ. အဝဲတပၤဒီး အၢၣ်လီၤအတၢ်ကမၣ်လံဒီး ပပျၢ်ကွံာ်အတၢ်ကမၣ်လီၤ တဲဝဲဒၣ်. အဃိန့ၣ် ဘၣ်ဃးဒီးတၢ်မူးတၢ်ရၤတခါအံၤန့ၣ်ဒီး အဝဲဒၣ်လၢစမရ့ၣ် အပၢၤကီၢ်ရူန့ၣ်ဒီး အဝဲအီၣ်လီၤဝဲဒၣ် ပှၤဖိသၣ်ယဲၢ်ဂၤအကျါန့ၣ် လွံၢ်ဂၤန့ၣ် အီၣ်လီၤဝဲဒၣ် တဂၤတမၢ တဲဝဲဒၣ်လၢ မ့ၢ်တၢ်စံးတၢ်ကတိၤ ပာ်ဆံး ဆူကး ဖဲတၢ်ကဲထီၣ်သးအဆၢကတီၢ်ခါမး ပာ်ဆံးပာ်တလီၤမနုၤမတၤဒ်န့ၣ်သ့ၣ်တဖၣ်ကဲထီၣ်သး အဃိသတးဒီးန့ၣ် အီၣ်လီၤတဂၤတမၢ မ့ၢ်ဝံၤဘျီန့ၣ်ဒီး လၢအပျးထီၣ်စုလၢ စုနၢလၢအခၢၣ်သးတဘိတဂၤန့ၣ် တၢ်တဂၤန့ၣ် ပအီၣ်လီၤခံမၢ ဘၣ်မနုၤအဃိသတးလဲၣ် တဲဝဲဒၣ် တၢ်ဝဲန့ၣ်မ့ၢ်တၢ်မၤ ပကတဲဒ်လဲၣ် ဆှးမဲာ် ဆူကး လၢပှၤအါဂၤအမဲာ်ညါ အဃိသတးဒီးန့ၣ် ဘၣ်တၢ်အီၣ်လီၤကွံာ်ခံမၢန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢအကတၢၢ်န့ၣ်ဒီး အသုဝဲသ့ၣ်တဖၣ်လီၤကွံာ် တၢ်မူးတၢ်ရၤအပှ့ၤ ဝံၤဘျီန့ၣ်ဒီး ခံခီခံကပၤလၢမၤကတၢၢ်ကွံာ် တၢ်မူးတၢ်ရၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး အဝဲဒၣ် အိၣ်ထံၣ်ဖိဒံး အဝဲ လၢဆူကးအပၢ်န့ၣ် အဝဲတဲက့ၤဝဲဒၣ် တဲဝဲဒၣ်လၢ ဃ့ကညးက့ၤပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်မး လၢပှၤသးစၢ်သ့ၣ်တဖၣ်န့ၣ်ဒီး ကအိၣ်ဒံးလၢယိၤကီၢ်ဒံး တဘျုးသီဒံး အဃိသတးဒီး ဖဲအသုဝဲအိၣ်လၢယိၤကီၢ် တဘျုးသီအခါန့ၣ် ဖဲပှၤသးစၢ်သ့ၣ်တဖၣ်ဟးထီၣ်အလီၢ်ဒီး မၤတံာ်တာ်အသုဝဲသ့ၣ်တဖၣ်လၢတဂ့ၤ ဘၣ်မနုၤအဃိလဲၣ်န့ၣ် ဖဲအပူၤကွံာ် ပှၤသးစၢ်သ့ၣ်တဖၣ်လဲၤတၢ်လီၢ်တဘျုးတီၤညါ ပှၤလၢအိၣ်ခိးအခိၣ် ပှၤလဲၤအိၣ်ခိး ပှၤသံကွၢ်အီၤ ပှၤမၤတံာ်တာ်အသုဝဲမး ကဲထီၣ်တၢ်ကီတၢ်ခဲလၢအသုဝဲသ့ၣ်တဖၣ် အတၢ်ဟဲဟးက့ၤ အဃိသတးဒီးန့ၣ်ဒီး တၢ်မူးတၢ်ရၤတကတၢၢ်လံ တဲဝဲဒၣ်. အဃိန့ၣ်ဒီး လူၤမၤတံာ်တာ်ပှၤဖိဒံဖိသၣ်သ့ၣ်တဖၣ်အံၤလၢတဂ့ၤန့ၣ်လီၤ. Okay, ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.